ကဲ ဟါလၢအဂ့ၤ တမူတကိးသ့ၣ်နီၤ, တနံၤညါယကၠီၤဒီး cake တလိၣ်အံၤန့ၣ်နီၤ, အဝဲအံၤတနံၤညါမ့ၢ်ဝဲဒၣ်ယ birthday နီၤ, မ့မ့ၢ်ယသးနံၣ်ဆံးအါလဲၣ်န့ၣ် တလိၣ်ကးဘၣ်, ဘၣ်မတၤလဲၣ်ပှၤကးယၤအဂၤအါ ယတတဲပှၤညီနီတဂၤဘၣ်. အဝဲန့ၣ် ယိၤတဲတၢ်လၢ เป็นความลับสุดยอด နီၤ, မ့ၢ်တၢ်ခူသူၣ်လၢခူသူၣ်အခူသူၣ်အခူသူၣ်ဒံး, အဃိသတးဒီးန့ၣ် တလိၣ်ကးဘၣ်သးဘၣ်. သရၣ်နာ်က့ ဟဲက့ၤဘါထုကဖၣ်တၢ်လၢယဂီၢ်န့ၣ် ယသးအုးလၢကစၢ်ယၤ တကးယၤက့ဘၣ်နီၤ. အဃိသတးဒီး ယခိၣ်ပူၤဝဲဒၣ်န့ၣ် ယသးအုးလၢကစၢ်ယၤတပှၢ်ကတၢၢ်လီၤ ယတဲလိၤလိၤနီၤ. အဃိသတးဒီးန့ၣ် တနံၤညါအံၤန့ၣ်ဒီး ယစံးဘျုးစံးဖှိၣ်ဘၣ်ပပုၢ်သ့ၣ်တဖၣ်နီၤ လၢအိၣ်လၢတၢ်လီၢ်ဝဲအံၤနီၤ, မ့ၢ်ဝဲဒၣ်ပှၤလၢအမၤတၢ် ပကိးဝဲဒၣ်လၢ Power Mentor နီၤ. အဃိသတးဒီးန့ၣ်ဒီး ပသ့ၣ်နီၣ်ဘၣ်လီၤပသး ဟဲအိၣ်သကိးလိာ်သးနီၤ, ဒီးတမ့ၢ်ထဲယၤတဂၤဘၣ် ပအိၣ်သကိးပှၤကညီတဘျုးဂၤညါအံၤကွၢ်ကွၢ်အံၤနီၤ, ပှၤကညီဂၤ 10 ဝဲလၢယဆိကမိၣ်သးနီၤ. အဃိသတးဒီးန့ၣ် တနံၤညါန့ၣ် အိၣ်ဖျဲၣ်ဆၢက့ၤမုၢ်နံၤန့ၣ် ယိၤတၢ်ကတိၤတဲဝဲဒၣ်လၢ ถ้าเกิดขออะไรได้ เนาะ อยากจะขอสิ่งใด ဃ့တၢ်မ့ၢ်သ့န့ၣ်နီၤ ယအဲၣ်ဒိးဃ့ဒ်အံၤနီၤ. ဘၣ်မတၤဒ်လဲၣ် ခဲခါအံၤန့ၣ် ယဘုသးလၢယတီၤပာ်လၢယကလဲၤပှ့ၤန့ၢ်ပှၤဘၣ်ကီဘၣ်ခဲလၢသူမှဲထၣ်သ့ၣ်တဖၣ်န့ၣ်နီၤ, ယတီၤပာ်တဲ 30 ဘၣ်ဆၣ်နာ်က့ ခဲခါအံၤန့ၣ် အိၣ်ဝဲဒၣ် 23 တဲအပှ့ၤဒံးလီၤ. လိၣ်ဝဲဒၣ်ဘုသးခဲလၢာ်န့ၣ် နွံတဲဒံး. အဃိသတးဒီး အဝဲန့ၣ် တၢ်လၢဃ့မ့ၢ်သ့မ့ၢ်နီၤ, တၢ်နွံတဲန့ၣ်ဒီး ဃ့မ့ၢ်သ့န့ၣ်ဒီး ယဆၢမုၢ်လၢ်လၢ ပကဒိးန့ၢ်ဘၣ်ဝဲဒၣ်တၢ်မၤစၢၤနီၤ လၢတမူတကိးသ့ၣ်တဖၣ်အအိၣ်တဂၤဂၤနီၤ, ဒီးနီၢ်ကီၢ်န့ၣ် လီၤလၢဝဲဒၣ်ယဲၢ်မၢပှ့ၤ ပမ့ၢ်တဲလိၤလိၤနီၤ ဘုသးနွံထၢၣ်, ဒီးမ့ၢ်သ့ကဒီးန့ၣ်ဒီး ပဃ့အါထီၣ်ဒီးခံမၢ ခီပညီကဲဝဲဒၣ်နွံမၢနီၤ, ခံမၢန့ၣ် ကဲဝဲဒၣ်လၢသိပှ့ၤခွါပှ့ၤလၢ ချံချံချံသိနီၤ, တမ့ၢ်လၢပငါချံဘၣ်, မ့ၢ်ငါချံန့ၣ် ပငါတန့ၢ်ဘၣ်, ပငါတဘျီန့ၣ် ကလၢၤဝဲဒၣ်လၢယဲၢ်မၢဃုမၢလၢန့ၣ်ညါ. အဃိသတးဒီး ပကလဲၤဃ့ညီချံကစၢ်လိၤလိၤလီၤ လၢပကတဲညီလၢ ပကဘိလီၤန့ၢ်နသိပှ့ၤသးလီၤနီၤ. အဃိသတးဒီးန့ၣ်ဒီး အဝဲန့ၣ်ဃ့မ့ၢ်န့ၢ်နီၤ အဲၣ်ဒိးဃ့နွံမၢ ပာ်ဖျါထီၣ်ညီလိၤလိၤလီၤနီၤ လၢတမူတကိးသ့ၣ်တဖၣ်မဲာ်ညါ. အဃိသတးဒီး တနံၤညါအံၤန့ၣ်နီၤ မ့ၢ်ဝဲဒၣ်ယ birthday အဃိသတးဒီးန့ၣ်ဒီး တၢ်သးဝံၣ်န့ၣ်ဒီး ပသးဝံၣ်ဝံၤလံ, ဆိကမိၣ်လၢပတသးဝံၣ်ခံဘျီညီလၢၤဘၣ်နီၤ. ဘၣ်သးဝံၣ်ဘျီယၤ လိၣ်လိာ်ပယၤလဲၣ်နီၤ. တဘၣ်နီတမံၤဘၣ် ယဆိကမိၣ်လၢတလိၣ်သးဝံၣ်လၢၤဘၣ်နီၤ. အဃိသတးဒီးန့ၣ်ဒီး စံးဘျုးဘၣ်က့ၤပှၤလၢဟဲကိးဘၣ်ဒဲး စံးဘျုးဘၣ်သရၣ်နီၤ, စံးဘျုးဘၣ် Go Forward ဒီးစံးဘျုးဘၣ်ဒီးအမါစ့ၢ်ကီး ဒီးသရၣ်အဖိအလံၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. အဃိသတးဒီး ဆိကမိၣ်လၢတဲအါဒီးအါအါလီၤနီၤ, ဘၣ်သးအီၣ် cake လံလၢခီအံၤ, မၤဆိကီၢ်ယဲၢ်ပှဲၤလီၤ မ့ၢ်န့ၣ်ခီနီၤ. တၢ်ဘျုးဒိၣ်မးလီၤ, ယွၤဆိၣ်ဂ့ၤသုကိးဂၤ.